လၢဝဲတံၤဖိသကိးဖိမိၢ်ပၢ်သရူးသရၣ်ကိးဒံနီၢ်ဂၤဒဲး တၢ်ယွၤပာ်ကဲသုအပူၤ, ကဲ, ဆၢကတီၢ်နၣ်ရံၣ်ဝဲအံၤ ပှၤလၢအပာ်လီၤဝဲဒၣ်ယတၢ်ဂီၤဒီး မူတတီအတၢ်ဂီၤ, ဘျီဒီးအဝဲတဲလီၤတၢ်တဂၤန့ၣ် အမံၤလၢထါကၢၤစိ, ယကပျးသုအဂီၤဖှီၣ်အမဲာ်အနါ, ဒီးအဝဲကတိၤတရီတပါဝဲဒၣ် KNLA, တကးဘၣ်ကတိၤတရီတပါသုးခိၣ်ဒးဘီ ကတိၤတရီတပါဃုာ်ဒီးဖုဘီခဲလၢာ်ခီဆံလီၤမ့ၢ်နီၤ. အဃိန့ၣ်တဆံညါဒီး ဆၢဂ့ၤဆၢဝါဒီးပှၤကလုာ်ပှၤကညီဖိသ့ၣ်တဖၣ် အိၣ်လၢထံလီၢ်ကီၢ်မ့ၢ်ထံချၢကီၢ်ချၢမ့ၢ် ဒိကနၣ်ကွၢ်ထံၣ်န့ၣ် ပှၤတဂၤတၢ်စံးတၢ်ကတိၤဒ်လဲၣ်နီၤ. ကဲ ဒုးပျးသုန့ၣ်တၢ်တဂၤအံၤလီၤ, အံၤထါကၢၤစိနီၤ, ကွၢ်မ့ၢ်ထံၣ်ယဲနီၤ ပှၤတဂၤအံၤ အိၣ်လၢအီစထြ့လယါနီၤ, အဝဲဘၣ်ထွဲဘၣ်ဃးတၢ်ကရၢကရိပျဲၢ်တဖုလၢသုပဲာ်ထံနီၤဖးဘၣ်လီၤနီၤ, ကွၢ်နီၤ. သုပာ်သးလၢသုကဒုးထံဒုးကီၢ်မ့ၢ်အဒုးသၢ KNLA ဘျီၣ်မဲာ်ဒ်န့ၣ် KNLA အသုးခိၣ်ဘီကၠီၣ်ဟဲဧါ ဒုးသၢ သုကဒုးထံဒုးကီၢ်မ့ၢ်ဧါ. နံၣ် 70 ဘျဲၣ် သုန့ၢ်ထံန့ၢ်ကီၢ်ဖဲလဲၣ် တထံၣ်န့ၢ်ထံန့ၢ်ကီၢ်မး. အိၣ်လီၤသုဟးအိၣ်ဃံလိာ်သးလၢဝါ Facebook ယၤ မ့ၢ်မတၤဒ်လဲၣ် မုၢ်မုၢ်အ့ဧါ, တၢ်ဘျီၣ်မဲာ် KNLA ဘျီၣ်မဲာ်လဲၣ်လီၤ. အဝဲ န့ၢ်လိာ်သးဒံးဘၣ်. ကညါဖုရှဲရှဲလီၤ. ကတိၤထိၣ်ဂဲၤတၢ်သးထီၣ်တဂ့ၤ. 94, တဲဒၣ်အုးထုးအထး အုးထုးအထး ခီမ့ၢ်ဝဲပိာ်ခွါကတိၤဝဲဒၣ်ပိာ်ခွါ, ထံၣ်ဝဲသီခါမီၤငဲ, မၤအၢက့ၤပပှၤကလုာ်, တုၤလၢဘၣ်နၢၤပျီန့ၣ် ဘၣ်တဲမုၢ်တဲဖး, လီၤပှဲၤလီၤပှီၤ, တၢ်တရၢန့ၣ် သုတချုးန့ၣ်ဘၣ်. အိၣ်သုခးနၤ တမူပှၤတဲယၤဧၢ, ပှၤဘျၢထံန့ၣ် ကၢ်အံၤကၢ်ဘၣ်, အနီၢ်ကီၢ်န့ၣ် ပယီၤတၢ်ရဲၣ်တၢ်ရၢန့ၣ်, အခဲအံၤနာ်က့န့ၣ် တၢ်ကဲထီၣ်သးဝဲန့ၣ် ပယီၤတၢ်ရဲၣ်သုသ့ၣ်ညါ, ကၠီၤဖိဆံးလူၤခး KTLA, ဒီး KTLA ဂီၤတုၤလၢအိၣ်လီၢ်တြီၢ်ဘၣ်ဒုး ဘၣ်ဘၣ်ခးဆၢဝဲဒီး ပှၤခးသံလီၤ. အဝဲန့ၣ် မီၢ်စိရိၤန့ၣ် အတၢ်ရဲၣ်သုသ့ၣ်ညါ, သုတနၢ်ပၢၢ်ဒုၣ်ဒါတၢ်အိၣ်သး ဟးသီၣ်တမှံသကိး, နၤ စးထီၣ်ဝဲ ပှၤဝဲဒုးပှၤသးကဂ့ၤသုလီၤ, ဖုကစၢၢ်ဒုးသးတဂ့ၤသုဘၣ်, ဂ့ၤဝဲလၢဖုကစၢၢ်တမ့ၢ်ပိာ်ကျဲ, တိသုလၢကီၢ်သူလ့ၤပူၤတဂ့ၤ, တိသုလၢကီၢ်သူလ့ၤပူၤ သုတဟဲက့ၤဘၣ် ကီၢ်အမဲရကၤနီတဂၤဘၣ်. Sorry လီၤ, မၤနၢ်ကၠိတဂ့ၤ, သုပျီပျီလီၤဝဲ, ပှၤပှၤပှၤ, ပှၤမၢနၤလၢဖုကစၢၢ်, နတီၢ်ထီၣ်လီၤလံနီၤ, နသးတဂ့ၤနီတစဲးဘၣ်, နသးတဂ့ၤကဲသံလီၤနသးဝံၤလီၤ, တဲဒၣ်ဘၣ်လၢတၢ်ယါန့ၣ်, နဒိးတဲဒၣ်ဘၣ်, နသးမ့ၢ်တဂ့ၤကဲသံလီၤနသးန့ၣ် ဝံၤလီၤဖဲန့ၣ်လီၤ ယတဲနၤ, နသးပှၢ်နတၢ်သ့ၣ်ညါတအိၣ်ဘၣ်, ယကတဲဒၣ်လၢသု, ယကနၣ်တမုာ်ဒံးဘၣ်, ယတဲဒၣ်လၢသုပှဲၤလီၤ. KNLA န့ၣ် တတဲဆါသုနီတဘျီဘၣ်, လၢသု KNLA ဘျီၣ်မဲာ်ဒုးန့ၣ်, ဟးလူၤတဲဆါတၢ်အံၤ, လၢာ်ဃုာ်လၢသုးခိၣ်သုးနၢ်လၢကၠီအံၤ ဟးလူၤတဲဆါတၢ်, ဟးလူၤထီဒါတၢ်, ဆူနၤလၢညါခီၣ်ထံးနီၣ်ဂံၢ် 1 ဒီးဒးဘီတဂၤလီၤန့ၣ် ဘၣ်ဃးဘၣ်ခဲဝဲလၢာ်လၢဘီကၠီၣ်ဟဲတလၢကၠီ, ဘီကၠီၣ်ဟဲနာ်က့ဟးထီဒါတၢ်အံၤ, ဟးလူၤမီၤကၠိတၢ်လၢတၢ်လီၢ်ယံၤဒ်သိးပှၤအီၣ်ဘၣ်တအီၣ်ဘၣ်, ဟးမီၤတၢ်ဒ်သိးထွံၣ်လၢလီၤဒိအီၣ်ဆၣ် တၢ်တကျၢၤသံကျၢၤနိသ့ၣ်ညါသ့ၣ်ခိးတၢ်မ့ၢ်, ကိးသးလၢမၤတၢ်ပၢၢ်ဆၢပှၤလံၣ်ပူၤ မၤတၢ်ပၢၢ်ဆၢ သံလၢမၤတၢ်ပၢၢ်ဆၢလၢ သုမိၢ်လံၣ်ပူၤန့ၣ် နၢ်ဟူ KNLA ဘျီၣ်မဲာ်, ဖီၣ်ကျိက့ၤခးက့ၤလၢပှၤကလုာ် ဖီၣ်ကျိက့ၤကူၣ်အၢကူၣ်သီက့ၤလၢပှၤကလုာ် ထွံၣ် KNLA ဘျီၣ်မဲာ် KNLA ထွံၣ်တရံးဆၣ် KNLA ထီၣ်စ့ၣ်ပှၤလံၣ်ပူၤ, အဃိသတးပှၤလံၣ်ပူၤဧါဟါ, ခိၣ်နၢ်ပှၤလံၣ်ပူၤ သုမၤတၢ်ပၢၢ်ဆၢဒ်သိးပှၤလံၣ်ပူၤ အိၣ်ဟးမီၤဒ်သိးထွံၣ်ဒီဂီၢ်ဒီဂီၢ်န့ၣ် ထွံၣ်တရံးဆၣ်ဖိလံၤသ့ၣ် တၢ်ဘျီၣ်မဲာ်တကျ့မဲာ် KNLA ထွံၣ်တရံးဆၣ်. အဃိသုဘၣ်ဆိကမိၣ်ယဲ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကျဲၤဃူကျဲၤဖိးတၢ်မ့ၢ်မၤလီၤဖးတၢ် သုဒွးဘၣ်လီၤ မ့ၢ်တၢ်စံးတၢ်ကတိၤတခါအံၤ, ဟးဂီၤစိနီၤ ဘၣ်ဃးလၢ KTLA လီၤ မ့ၢ်ယတဲတီတီလီၤ ယတလံၣ်အီၣ်တၢ်ဘၣ်, ယတဲဒိလၢအိၣ်လၢအီစထြ့လယါအံၤလီၤ. အန့ၣ်အတၢ်စံးတၢ်ကတိၤန့ၣ် ပှၤလၢဒိကနၣ်ဒီးပဲာ်ထံနီၤဖးဘၣ်လီၤ. ဘၣ်ဆၣ်သနာ်က့န့ၣ် တဂ့ၤဘၣ်တဂၤန့ၣ် ယတဲတဂၤလီၤ. အဝဲဘၣ်ဃးကန့ၣ် တၢ်ကရၢကရိတဖုန့ၣ် အဝဲနုာ်လီၤမၤဝဲဒၣ်ဖဲန့ၣ်, ဆိၣ်တၢ်ကျၢၤသး ဆိၣ်ကရၢမိၢ်ပှၢ် ဆိၣ် KNLA, ဆိၣ်တုၤလၢသုးခိၣ်ဒးဘီမနုၤခဲလၢာ် ဆိၣ်တုၤလၢဖုဘီမနုၤခဲလၢာ်ဂီၤက့လီၤ. ကနၣ်တပ့ၢ်နၤဘၣ်တဂၤအံၤ, တၢ်ကတိၤဝဲဆူၣ်ကဲဖိမ့ၢ်နီၤ. အဃိဒုးကနၣ်သု ဘၣ်ဒုးကနၣ်သုတဝီဒီးဝဲ ပှၤတၢ်ကတိၤလၢအံၤ သုပာ်သးလၢသုကဒုးထံဒုးကီၢ်မ့ၢ်အဒုးသၢ KNLA ဘျီၣ်မဲာ်ဒ်န့ၣ် KNLA အသုးခိၣ်ဘီကၠီၣ်ဟဲဧါ ဒုးသၢ သုကဒုးထံဒုးကီၢ်မ့ၢ်ဧါ. နံၣ် 70 ဘျဲၣ် သုန့ၢ်ထံန့ၢ်ကီၢ်ဖဲလဲၣ် တထံၣ်န့ၢ်ထံန့ၢ်ကီၢ်မး. အိၣ်လီၤသုဟးအိၣ်ဃံလိာ်သးလၢဝါ Facebook ယၤ မ့ၢ်မတၤဒ်လဲၣ် မုၢ်မုၢ်အ့ဧါ, တၢ်ဘျီၣ်မဲာ် KNLA ဘျီၣ်မဲာ်လဲၣ်လီၤ. တၢ်ကရၢကရိ တၢ်ကရၢကရိဆိၣ်တၢ်ဟးသ့ၣ်ညါဘၣ် မ့ၢ်တၢ်ကရၢကရိတၢ်တဖုဆိၣ်တၢ်မိၢ်နီၢ် တၢ်ကရၢကရိဒ် ပှၤယကဲနီၢ်ကီၢ်, မ့ၢ်ဘၣ်လၢဆိၣ်တၢ်ပာ်နံၣ်တၢဒီးဒူအဃိ ဖုကစၢၢ်န့ၣ်ဒူလဲၤလိာ်အံၤလီၤ သူၣ်ဂဲၤလဲၤလိာ်အံၤလီၤနၤ လၢတဘျီကနၣ်တဂၤ KNLA န့ၣ် တတဲဆါသုနီတဘျီဘၣ် လၢသု KNLA ဘျီၣ်မဲာ်ဒ်န့ၣ်, ဟးလူၤတဲဆါတၢ်အံၤ လၢာ်ဃုာ်လၢသုးခိၣ်သုးနၢ်လၢကၠီအံၤ ဟးလူၤတဲဆါတၢ် ဟးလူၤထီဒါတၢ် ဆူညါလၢညါခီၣ်ထံးနီၣ်ဂံၢ် 1 ဒီးဒၣ်ဘီတဂၤလီၤဒီး ဘၣ်ဃးဘၣ်ခဲဝဲလၢာ်လၢဘီကၠီၣ်ဟဲတလၢကၠီ ဟးလူၤမီၤကၠိတၢ်လၢတၢ်လီၢ်ယံၤဒ်သိးပှၤအီၣ်ဘၣ်တအီၣ်ဘၣ်, ဟးမီၤတၢ်ဒ်သိးထွံၣ်လၢလီၤဒိအီၣ်ဆၣ် တၢ်တကျၢၤသံကျၢၤနိသ့ၣ်ညါသ့ၣ်ခီတၢ်မ့ၢ်ဧါ, ကိးသးလၢမၤတၢ်ပၢၢ်ဆၢပှၤလံၣ်ပူၤ မၤတၢ်ပၢၢ်ဆၢသံလၢမၤတၢ်ပၢၢ်ဆၢလၢ သုးမူလံၣ်ပူၤန့ၣ် နၢ်ဟူ KNLA ဘျီၣ်မဲာ် ဖီၣ်ကျိက့ၤခးက့ၤလၢပှၤကလုာ် ဖီၣ်ကျိက့ၤကူၣ်အၢကူၣ်သီက့ၤလၢပှၤကလုာ် ထွံၣ် KNLA ဘျီၣ်မဲာ် KNLA ထွံၣ်တရံးဆၣ် KNLA ထီၣ်စ့ၢ်ပှၤလံၣ်ပူၤ အခိၣ်သတးပှၤလံၣ်ပူၤဧါ, ခိၣ်နၢ်ပှၤလံၣ်ပူၤ သုမၤတၢ်ပၢၢ်ဆၢဒ်သိးပှၤလံၣ်ပူၤ အိၣ်ဟးမီၤဒ်သိးထွံၣ်ဒီဂီၢ်ဒီဂီၢ်န့ၣ် ထွံၣ်တရံးဆၣ်ဖိလံၤသ့ၣ် တၢ်ဘျီၣ်မဲာ်တကျ့မဲာ် KNLA ထွံၣ်တရံးဆၣ် တၢ်ကရၢကရိတဖုသ့ၣ်ညါပှၤတဂၤလီၤမ့ၢ်နီၤ တၢ်ကရၢကရိမ့ၢ်တဲဒ်ဟးဂီၤဒီဒူၣ်မ့ၢ်နီၤ တဂ့ၤဘၣ်မ့ၢ်, ပတဲလၢ KTLA ဒီတဖုဘၣ် ပတဲ KTLA တဂၤဝဲထးကၢၣ်စိတဂၤလီၤမ့ၢ်နီၤ, ပှၤဆိၣ်တၢ်သ့ၣ်တဖၣ်န့ၣ်ဒီး ဝဲဆိၣ်ခိၣ်နၢ်ဆိၣ်ဒီးသုးခိၣ်ဒးဘီမနုၤကၠီလ့က့ၤကဲပှၤဒုးတၢ်သုးခိၣ်ဒးဘီ, ဒုးတၢ်တပှၢ်ဂၤဒီးဂုာ်ကျဲးစၢးဝဲလဲၤလိဒီးမ့ၢ်ဧါ, အဃိန့ၣ်န့ၣ် ပှၤကညီဖိတနၢ်ပၢၢ်ဘၣ်မ့ၢ်ဧါနီၤ, ပှၤလၢအဂၤဒ်နၢ်ပၢၢ်ဒီဒူၣ်မ့ၢ်နီၤ ထးကၢၣ်စိတဂၤလီၤ ကွၢ်ဝဲဒၣ်တမုာ်ဘၣ် ကွၢ်ဖုဘီကၠီတမုာ်နီတစဲးအီၤမ့ၢ်နီၤ.